နီၤ. တမူတကိး ကိးဒံကိးဂၤဒဲး တနံၤညါအံၤဃီဒီး ယဆိကမိၣ်ယကလဲၤဖးယံာ်ညါ ဘၣ်ဆၣ်နာ်က့ တိဒီးခိၣ်ဒီးနၢ် တိဒီးပုၢ်ဒ့ကၢ်လံၤ လၢအဝဲဘၣ်မူဘၣ်ဒါဖဲအံၤ ပကယုၢ်မၤမံၤလၢ မဲၢ်ရမၢဒီးတီၤပျၢ်ဒ့အက့ၣ်နီၤ အဝဲသ့ၣ် ကဲတၢ်ဘံၣ်တၢ်ဘၢတၢ်ကဟုကယာ်ဒူသဝီ, ကါနာ်က့ ကါထဲဒၣ်နာ်က့သ့ၣ်ဟဲမၤစၢၤခီလီၤလီၤလီၤ free free လီၤနီၤ တဟံး အဝဲဒၣ်ဘူးအလဲဘၣ်, ဘူးလီၤန့ၣ်န့ၣ် အသိပှ့ၤပပုၢ် လၢကဲအီၤသီခံဂၤ အဝဲမ့ၢ်ပှၤကညီလီၤနီၤ မုာ်ဂ့ၤမးနီၤ, ဒီးကူဒီးဒိၣ်ဒီးပုၢ်ဒီးဝဲၢ်, ဖဲတၢ်လီၢ်တလီၢ်န့ၣ် ပက ယကဒုးန့ၢ်ဒီပုၢ်ဝဲၢ်ကဲ အဝဲကဲတၢ်ကွၢ်ကီအလီၢ်မး လၢပှၤကဘၣ်မၤပျီဝံသ့ၣ်, သ့ၣ်မ့ၢ်သနာ်က့သ့ၣ်ပှၢ်တၢ်န့ၣ်, ဘၣ်ဆၣ်သနာ်က့ အဝဲဒၣ်န့ၢ်ခွဲးန့ၢ်ယာ် ဃ့ခွဲးဃ့ယာ်လၢ ဒ်သိးလၢကွၢ်ကၠိတၢ်ကဂ့ၤ ဒိတၢ်ဂီၤဖျါကဂ့ၤနီၤ, ခဲကီၢ်ပှၤဒီတၢ်အဲၣ်တီ ကဟဲဒိတကိးတၢ်ဂီၤဖံသ့ၣ်သ့ၣ်နီၤ ယကထီၣ်ပၠးနၤလၢဖီခိၣ်လၢ ကွၢ်လီၤတၢ်ဖျါလူၤ တလၢတီၤဖျါဒ့ဒံး အဝဲလီၤပျီဝံတနီၤလၢမုၢ်ဂီၤခီန့ၣ် အဝဲဒၣ် အ view ဂ့ၤဒိၣ်မးလီၤနီၤ. အဝဲမ့ၢ်က့ၤနီၤ အိၣ်ဖဲတီၤဖျါဒ့ နၢ်ပၤထံးတလဲၤလဲၤလီၤ. ဖုကရူၢ်ဟဲဆီလီၤဝဲဒ်သိးလၢ အဝဲဒၣ်ကပတဲဒ်လဲၣ် ကဟုကယာ်ဒူသဝီဘၣ်ဃးတၢ်ဘံၣ်တၢ်ဘၢတၢ်ခါအံၤန့ၣ် တၢ်ကီတၢ်ခဲအိၣ်ထီၣ်နီၤ နၢ်ဟူ ပှၤလၢလၢမဲၢ်တီၢ်ကျဲမဲၢ်ဆီးကျဲ လၢအူသူၣ်ကျိတကပၤန့ၣ် အဝဲဒၣ် အိၣ်ဒီးပှၤလူၤမၤဒၢၣ်ပှၤနီၢ်စဲးကဲးမ့ၢ်ဂ့ၤ နီၢ်ကါမ့ၢ်ဂ့ၤ ပှၤလူၤမၤဒၢၣ်အဝဲသ့ၣ်အဃိသတးန့ၣ် အိၣ်ဒီးပှၤအၢပှၤသီအါထီၣ်တၢ်ဆၢကတီၢ်ခါအံၤ အဝဲမၤပျီတၢ်လိၣ်တမ့ၢ်တၢ်ဂၤဘၣ်နီၤ သဝီသးပှၢ်လီၤဒီးအပျဲၢ်တဂၤန့ၣ် ကွၢ်ကၠိတၢ်ခဲ မုၢ်ဂီၤခီန့ၣ် လူၤန့ၣ် သ့ၣ်တကရၢဘၣ်ဖျိးဝံၤဒံး အဝဲဖျးဝဲသီၣ်ကြဲးကြဲးဒံးလီၤ. ကမၤလၢစဲးဘၣ်ဒီး အဝဲကူၣ်တကဲဘၣ်အံၤ လီၤပျီဝံၤတကပၤလံ. ယၤန့ၣ်တနံၤညါပှၤမၢယကဲအိၣ်တကံ တၢ်လၢမၤစၢၤသ့ဒီး ပကမၤစၢၤ ယၤ မၤစၢၤခိၣ်မၤစၢၤနၢ် ဒ်သိးမၤစၢၤဒူမၤစၢၤသဝီစ့ၢ်ကီးလီၤ. ပှၤခံဂၤန့ၣ် လီၤပျီတကပၤလံ. ကၠိဖိဒီးန့ၣ် နအိၣ်လၢန့ၣ် နကွၢ်ကၠိတၢ်ဖျါဂ့ၤမးနီၤ. တၢ်လိၣ်လၢဖးဒိၣ်ခံဖျၢၣ်အခိၣ် လၢခံဖျၢၣ်ခိၣ်န့ၣ် မုၢ်ဂီၤခီနဒိတၢ်ဂီၤဂ့ၤမးနီၤ. ဂ့ၤမးလၢနဲဖျၢၣ်က့ၤ လၢဖျၢၣ်ဃီတၢ်ဖီအီၣ်မ့ၤလီၢ် ခဲကီၢ်ယကက့ၤဒီး က့ၤဃီ မ့ၢ်တုၤန့ၣ် ယကဖီထီၣ်မ့ၤဒီးထိးညၣ်ကသူ ကၠိဖိန့ၣ် ပှၤခိၣ်ပှၤနၢ်ဒီးမတၤလၢပှၤဒူပှၤသဝီဖိလၢမၤစၢၤတၢ်ဒီး ပကအီၣ်တ့ၢ်အီၣ်တကိးမ့ၤ လၢန့ၣ်ယပုၢ် ကိးလၢတ့ၢ် ဖုတံၢ်ဖုတံၢ်ကိးယၤန့ၣ် မ့ၢ်ပှၤလၢ အိၣ်မူအိၣ်ဂဲၤ ဒီးဒူဖိသဝီဖိန့ၣ် ဝဲဒၣ်တၢ်မုၢ်လီၤသးမး ပှၤကညီဒီး မ့ၢ်ဒၣ်ပှၤကညီ မၤလၢကလုၢ်ကါဃၢၤဒီးမ့ၢ် တနၢ်ပၢၢ်ဘၣ်ပှၤကညီဘၣ်သ့ၣ်သ့ၣ်ဧါနီၤ. အဝဲယကက့ၤဖီမ့ၤလီၤနီၤ. အဝဲတၢ်ဟးလီၤ အဲၣ်ဒုးန့ၢ်ဒီပုၢ်ဝဲၢ်နီၤ အိၣ်လၢယံၤလၢယီၤမ့ၢ်ဟဲဒီး ဘၣ်ဆိကမိၣ်နီတမံၤဘၣ်. တၢ်လီၢ်ဖဲအိၣ်ထဲပှၤကညီလီၤနီၤ. အက့ၤလၢ ကီၢ်ပူၤကီၢ်ချၢဧါ မတၤဒ်လဲၣ် အိၣ်ဘှံးအိၣ်သါဖံးသ့ ထီဘိနီၤ. အိၣ်လၢလါလၢထး လၢမဲၢ်တရံးလၢလဲၤလီၤ ဟဲအိၣ်ဘှံးအိၣ်သါ တဲတကံၢ်တဲတကိးတၢ် သ့ထီဘိ ပမ့ၢ်ဘၣ် ပှၤဘၣ်မူဘၣ်ဒါလၢပှၤကညီယဲဒၣ် အဂ့ၤဖးဒိၣ်ညါ ကဖီမ့ၤလၢကဲၤတဖျၢၣ်မ့ၢ် ကလိမုၢ်ဆၢညါယၤ ယတဖီညီနုၢ်ဘၣ်ဘၣ်တၢ်လၢကဲၤ ယဲယဖီမ့ၤလၢသ့ၣ်မုၣ်လီၤ. နာ်က့ဖီလၢသ့ၣ်မုၣ်သ့ၣ်သ့ကဲၤ တၢ်တဖျၢၣ်လီၤဃီလံ မူခိၣ်လီၤဃီလံ မ့ၢ်တၢ်ဖံးတၢ်ညၣ်ဒီးဒီဒူၣ် ပျီညၣ်ပနၢ်ညၣ် ပျီဘ့ၣ်ပနၢ်ဘ့ၣ်ဒီဒူၣ် အီၣ်ဂဲၤတဝံၣ်တဆၢလၢၤဘၣ်. တၢ်ပှၤကညီဖဲဃီန့ၣ် တအီၣ်ကျီ တအီၣ်ပနၢ်ညၣ်ဘၣ်. လဲၤလၢကျီညၣ် တၢ်ဃ့ကိးဝဲဒၣ်ဒဲးတ့ ဃူဒီးယသၣ်ဃဲၤလိလၢမုၢ် ဘၣ်မနုၤလဲၣ်တအီၣ်ပနၢ်ညၣ်ဘၣ် ဒီပုၢ်ဝဲၢ်သ့ၣ်နီၤ အဝဲဒၣ် ဒီပုၢ်ဝဲၢ်ကစၢၢ်ခိၣ်န့ၣ် အဝဲလၢ တၢ်မုၢ်ဃါန့ၣ် 3 နံၣ် 4 နံၣ်တဘျီလၢပနၢ်ဖးတဒု 4 နံၣ်တဘျီပနၢ်ဖးဒုန့ၣ် အဝဲသ့ၣ်ဒုးအီၣ်ဝဲဒၣ် ပနၢ်ညၣ်တဲတဲ ပနၢ်ညၣ်န့ၣ် ဖးဝံၣ်ညါ ဒီးပှ့ၤဒိးနီၣ်ကျီညၣ်စ့ၢ်ကီး သနာ်က့ ပှၤလၢအီၣ်ဒီးအီၣ် ပှၤလၢအီၣ်ဘၣ်ဒီးတအီၣ်ဘၣ်. မ့မ့ၢ်လၢဒီပုၢ်ဝဲၢ်ခရံာ်ဖိတဖၣ်ဒီး ပှၤလၢအအီၣ်ဝံၣ်ဒီးအတယွ့ဝဲက့ဘၣ်နီၤ. OK ကလဲၤလၢတၢ်ဖီတ့ၢ်အီၣ်လၢ ခူက့ ဘၣ်ကယၤလီၤ. ယဂိၤမီၢ်တကိးဒီပုၢ်ဒီဝဲၢ် ယစးထီၣ်သ့တြံထီၣ်မ့ၤ ယဖီထီၣ်မ့ၤလံနီၤ. တၢ်လၢယၤတဂၤ ယအိၣ်လၢဒၢး ယဖီတၢ်တမုာ်ဒိၣ်ဒိၣ်ဘၣ်ပှၤ, ယမ့ၢ်ဟးလၢမူကီၢ်ကျါန့ၣ် ပှၤမၢယၤန့ၣ် ယတကၢၣ်ယဘၣ်. တၢ်လၢယတ့အီၣ်တၢ်မုာ်ယၤ, ဟဲအိၣ်ဖဲန့ၣ် ပတ့အီၣ်ဂ့ၤ ပတမူတကိး ပခိၣ်ပနၢ် ပပုၢ်ဒ့ကၢ်လံၤနီၤ, တနံၤညါဃီဒီး တၢ်အိးထီၣ်ဝဲဒၣ် တၢ်ကွၢ်ကီၤလီၤအသီတခါ လၢသဝီတီၤပျၢ်ဒ့နီၤ. အဝဲတခါန့ၣ် အိၣ်လၢသဝီတီၤပျၢ်ဒ့ဆၢခိၣ် ဘၣ်ဆၣ်တၢ်တခါအံၤ အိၣ်ဝဲဖဲသဝီတီၤပျၢ်ဒ့ အဖုကရူၢ်ဟဲလံနီၤ. ခီတုၤလၢလီၤပျီဃီ ယကဒိဒုးကွၢ်ဒီပုၢ်ဝဲၢ်ကၠးကၠးနးနး ဟးက့ၤဒိသကိးတၢ်ဂီၤသ့နီၤ. အဲၣ်ဒိးဒိတၢ်ဂီၤမူတဂ့ၤ, အဲၣ်ဒိးဒိ music video တဂ့ၤ, ဘၣ်ဆၣ်ယကဖီတၢ် ကဖီမ့ၤဝံၤဘျီ ယကဒိးလီၤဒီးထီၣ်ညၣ် ယကဖီထီၣ်ထီၣ်ညၣ်နီၤ. OK လဲၤကွၢ်သကိးဆူညါ. ကဲဖုကရူၢ် ဟဲလီၣ်ဖျါသးစဲးသၢ, ပကိးနၤလၢဖုကရူၢ်နာ်က့ ဒီးညါဘီနီၢ်ဖးနၤတၢ် နကဲကရူၢ်ခိၣ်ဒီး ပကိးနၤလၢဖုကရူၢ်ဝဲဒၣ် ကရူၢ်ခိၣ်လၢအဝဲဒၣ် ဟီၣ်ကဝီၤမဲၢ်စီးနီၤ တၢ်ဘိမဲၢ်စီးအပူၤနီၤ. အဝဲ စီၤဒံနိ စီၤဒံနိနီၤ အဝဲယ တဲပသ့ၣ်ညါလၢ စီၤဒံနိအံၤ အဝဲဒၣ် ကဲတကိးလၢနီၢ်ဆံးခါလံ နီၢ်နီၢ်ပုၢ်ပုၢ်ခါလံနီၤ. အဝဲဒၣ် အဝဲ ကမၤဘၣ်ဃးလၢ YouTuber နီၤ YouTuber တဲဘၣ်သ့ၣ်ညါလၢ ပုၢ်ဖိဝဲၢ်ဖိလၢထံချၢကီၢ်ချၢမ့ၢ်ဂ့ၤ ယိၤကီၢ်မ့ၢ်ဂ့ၤဒီး တံာ်တာ်ပကိးဝဲမးနီၤ တံာ်တာ်ပကိးဝဲဒ်သိးလၢဝဲ လဲၤဝဲလၢအကျဲအိၣ်တဘိယမးနီၤ တၢ်လဲၤထီၣ်လဲၤထီအဂီၢ်နီၤ. ဒီးကွၢ်နီၣ်ကွၢ်ဃါနီၤ ဝဲဒၣ်ယဖုကရူၢ်ဂၤဝဲ နသုဟးက့ၤ တမ့ၢ်လၢပှၤပာ်ဒိၣ်ပာ်ထီသးဘၣ်နီၤ. သုဟးက့ၤထီၣ်သုမ့ၢ်ထံၣ်တၢ်လီၢ်တၢ်ကျဲမ့ၢ် မ့ၢ်တၢ်ကဟုကယာ်က့ၤ ဒူသဝီခံဖျၢၣ်သၢဖျၢၣ် တစှၤဘၣ်နီၤ လၢကစၢၢ်ခိၣ်ပာ် ဘၣ်ဝံထီၣ်တစဲးလၢအဝဲ တၢ်ဖုၣ်လၢတဲနဲနီၢ်ဖုၣ် တၢ်မ့ၢ်ဖုၣ်ဒီးဝဲနီၢ်ထီနီၢ်နၤလီၤ မဲာ်သၣ်တဖျါဒီးနီၤ. ဖျါလံသ့ၣ်ညါ လီၤဒီးအဝဲ ဘၣ်ကွၢ်ဆွဲမးနီၤ ကွၢ်ဆွဲ ဒ်သိးလၢ တၢ်အိၣ်တၢ်ဆိးကလဲၤထီၣ်လဲၤထီဒၣ်ဆူညါတခီန့ၣ် ကဲ ပဝဲဒၣ်တၢ်ဘျုး တၢ်ဘျုးတၢ်ဘျုးနီၤ စံးဘျုးဘၣ် အဝဲပကိးမးလၢ ပကမျၢ်နီၤ ပပုၢ်ကမျၢ်လၢအဝဲ အဟ့ၣ်တၢ်ရ့ဒိၣ်ဒိၣ်မးလၢတၢ်ဖံးတၢ်မၤတၢ်ကွၢ်ထွဲဖိကွၢ်ထွဲလံၤနီၤ သုဟဲက့ၤထီၣ် ဒ်သိးယတဲန့ၣ်နီၤ သုကိးကမျၢ် အဝဲဖုကရူၢ် ပကိးလၢ တၢ်ပၢ်ဒီး ကၠီၤထံပၢ်နီၤ နာ်က့ဃီဒီး ပကိးလၢကမျၢ်ဆူစးနီၤ သုမ့ၢ်သ့ၣ်ညါအီၤန့ၣ် ဝဲဒၣ်သုမ့ၢ်တသ့ၣ်ညါအီၤဘၣ်နာ်က့ သ့ၣ်ညါယၤသ့သ့နီၤ တဲကျၢၤက့ၤဒီး ပုၢ်ဒ့ကၢ်လံၤလၢမၤသကိးတၢ်ဖဲအံၤ OK. ဖဲနီၤ အဝဲဒၣ်ထီၣ်ညၣ် တကံလိလဲၤကွၢ်ဒံး အမ့ၢ်ယဖီ တကံလိ တကံလိဒီးပှၤ ယဲၢ်ဂၤဃုဂၤဒီးအီၣ်ဘျဲနၤဃီနီၤ မုၢ်လၢ်လၢအီၣ်တလၢာ်ဘၣ် ယကဒီၣ်လီၤဖိ ယဃဲတဘ့ၣ် အဖးမီၢ်ညါ မ့ၢ်ဆိကမိၣ် ယဒီခံဘ့ၣ်ဒ့ဖိ အဝဲဖိခုပှ့ၤန့ၢ်ယၤတဘ့ၣ်ဒီး အဝဲတကိးယဲၢ်သး ကၠိခိၣ်တဂၤဒီး ဟံၣ်တၢ် ဃ့ညီယတၢ်တပှၢ်တၢၢ်ဒီး ယမၤတဘၣ် ယဘၣ်ဟ့ၣ်အီၤတပှၢ်တၢၢ် ကွၢ်ဝဲဂ့ၤနၤ တနံၤဃီလၢ ပလဲၤကးအီၣ်ပနၢ်ညၣ်တနံၤန့ၣ်နီၤ ကွၢ်ဝဲဂ့ၤဒီးဃ့ဝဲဒၣ် ယတဲတသ့ အဝဲတၢ်တဘ့ၣ်ဒီး လၢ ကျၢၢ်မးနီၤတၢ်တဘ့ၣ် ယကလီတၢ်မတၤဒ်လဲၣ် ကျီတၢ်ဃံအဝဲတ အကနၣ်တစံၣ်ဘၣ်မး တဟးဂီၤဘၣ် လၢတၢ်လီၢ်ခံဃီဒီး ကးထဲတၢ်သီၣ် လၢလါဃီဒီး တဲာ်ကူသ့ၣ်သီၣ် နီၤ လၢဃီဒီး ဒီကါညၣ်န့ၣ်ဝံၤလီၤ မၤသကိးမ့ၢ်သ့ဒီး မၤသကိး ခဲလၢာ်ခဲဆ့ ယကဒီၣ်လီၤခိးညၣ်နီၤ ပတုၤလၢဖီမးဟဲဒုးကွၢ်မူကီၢ်ထံၣ်ဒီး ယကဖီနီၣ်လၢ menu special menu မ့ၢ်သး ယ ထံၣ်လီၤဝဲယလၢထံကျါကဲ အိၣ်အိၣ်ညၣ်လဲၤလဲၤထီၣ်ဘု တီၢ်သွံဟ့ပာ်ဖျါဒ်ဟံၣ်ကီၢ်လၢာ်လီၤ အဝဲနကၣ်အီၤဒီးဝံၣ်ကိးမီၤ နကဘၣ်ကၣ်တလိၣ်ယဲ ယအီၣ်တၢ်ညၣ်ကၣ်ဝံၣ်ဒီပုၢ်ဝဲၢ်နီၤ ဝံၣ်နီၣ်မ့ၢ်ဖီဒံးဘၣ်ဃးလၢကၣ်န့ၣ် အီၣ်ညီနုၢ်ယၤနီၤ ထံခါပှဲၤဒံးမး ပှဲၤဒံးဒုးဘၣ်ဖျါလီၤဝံၣ်ဒံး OK နီၤ လဲၤကွၢ်ခဲကွၢ်တစ့ဒီးလၢ ယကၣ်တၢ်ညၣ်မး ဒီးယဒီၣ်လီၤဝံၤမး ကဲ မ့ၢ်တကိးသ့နီၤ ယဖီတၢ်ဝံၤလံနီၤ ယဖီထီၣ်ညၣ် အဝဲတမံၤတဝၢ်ဒံးဘၣ် သနာ်က့တၢ်ယကွၢ်ပှၤနီၣ်ဂံၢ်အါနီၢ်ကီၢ်န့ၣ် ယဖီဟ့ၣ်လ့အမ့ၢ်န့ၣ်မးစံးပျးလီၤ ပှၤနီၣ်ဂံၢ်အါတလၢဒီး ယဖီလီၤဒီးထံစဲးဖိနီၤ တၢ်နၢမူနၢသးလီၤလဲၤကၠီလံ, ကဘၣ်ဝံၣ်မးဝဲ, ကိးတုၤလၢကလၤဘၣ်ဃီမး, အိၣ်ဒီး ကရူၢ်ခိၣ်ဖဲန့ၣ် သဝီသးပှၢ်ဖဲန့ၣ်ဒီး ဒိၣ်အီစီဒီး ဘံၣ်ဘၢဖဲန့ၣ် တလိၣ်တၢ်တူၢ်လိာ်တမှံၤတပျီၤဖးဂ့ၤညါ, ဟဲပှၤဟဲတဂၤဂၤ ကအီၣ်ပှၤမ့ၤ, ပှၤဟဲတဂၤဂၤတူၢ်လိာ်ခီၣ်ဆၢပှၤညီအီၣ်မ့ၤအီထံ လၢပှဲၤလီၤ. ပှၤမ့ၢ်ယပုၢ်အီစီလၢအိၣ်လၢဖးဒ့ၣ်တဂၤ ပှၤမူနီၢ်ညါ, ပှၤတၢ်အဲၣ်တၢ်ကွံအိၣ်မူမူနီၢ်နီၢ်လီၤ. မ့ၢ်တပှၤယဖီလၢကဲၤ ယဖီညီနုၢ်ဘၣ်မ့ၢ်လၢကဲၤဘၣ်, အထံဘူကနၢအူဂီၤ, တၢ် ပှၤအါဂၤဒီးမ့ၢ်ကပၢၤဖးဒိၣ်က့ၤ, ဘၣ်ဖီမ့ၢ်ကပၢၤဖးဒိၣ်က့ၤ, ကီးတကၠိဖိတစဲးဖိမး, ဒ်သိးတဲန့ၣ် ဂိၤမီၢ်တကိးဟဲက့ၤ ဟဲက့ၤဟဲဟးဟဲအိၣ်ဘှံးဖဲတီၤပျၢ်ဒ့ဟံၣ်ဆၢခိၣ်တလိၣ်နီၤ, အိၣ်ဒီးတၢ်ဟးလီၢ် အိၣ်ဒီးတၢ်ဆ့ၣ်နီၤလီၤလၢလၢပှဲၤပှဲၤ, အူသ့ၣ်တၢ်ဒီးတခိၣ်လံ, ဘၣ်ကၢ်ဝဲနီၤ, တၢ်အိးထီၣ်ဝဲဒၣ် ပတဲဒ်လဲၣ်နီၤ, တၢ်ကွၢ်ကိးလီၢ်အသီတတီၤ လၢသဝီတီၤပျၢ်ဒ့အဟံၣ်ကပၤ, အဝဲန့ၣ်မ့ၢ်တၢ်လၢအရ့ဒိၣ်ဘၣ် နကွၢ်ကၠိဒၣ်ဒီး ဖျါဒုးဂ့ၤ မူဂ့ၤနီၤ, လၢမုၢ်ဂီၤခီန့ၣ် တၢ်ကသွံလဲၤလဲၣ်ဂိၤမီၢ်တကိး ဖျါဝဲလၢအူကွဲၤတၢ်ပၢနီၤ, လၢမဲၢ်ငီဝါ, လၢမဲၢ်လီမူဝါ, အဝဲန့ၣ်တလၢတီၤပျၢ်ဒ့ တီၤပျၢ်ဒ့ဂီၤဟံၣ်, အအိၣ်လၢတၢ်လီၤညၣ်အပူၤတစဲးဖိနီၤ, အဃိန့ၣ် အဖးတဂ့ၤဝဲဘၣ်, ပှၤလၢမုၢ်ဂီၤခီန့ၣ် တၢ်ကသွံလဲၤလဲၣ် ဒိတၢ်ဂီၤဖျါဂ့ၤမး, တၢ်န့ၣ် မီၢ်ကံၤလိဝဲဒၣ်ခံခါတခါန့ၣ် ဘၣ်တၢ်ကတီၤထီၣ်က့ၤအီၤခါအံၤလၢ ပဒူသဝီခိၣ်နၢ်သ့ၣ်တဖၣ်နီၤ ထံၣ်ဝဲလၢ ကွၢ်ကၠိတၢ်ဖျါဂ့ၤဒီး အဝဲသ့ၣ်မၤဝဲ ဒီးမၢယဟဲဖီအုးတၢ်အကသူ, နီၢ်ကီၢ်န့ၣ် ယဆိကမိၣ်ယကလဲၤဘၣ်အီၣ်ကံဃ့ ဒီးယထံၣ်နီၣ်ကံဃ့တဘိ, ဒီးပှၤတဲဘၣ်ကဒီးယၤတဘိ, ဟဲတုၤဖဲအံၤ, ပှၤကိးမတုၤနၤဘျီ ပှၤမၢနတ့ၤအီၣ်ဖီဘျီ ဆိကမိၣ်တဘၣ်ယံၤဘၣ်နီၤ ဒီးဘၣ်မၤ, ကွၢ်လၢမၤစၢၤသ့ဒီးဘၣ်မၤ ကွၢ်ပၠးဝဲနီၤ ဂိၤမီၢ်တကိးဒီပုၢ်ဝဲၢ် ကွၢ်ပၠးဝဲထံၣ်, အဝဲဒၣ်ကဲ တၢ်ဟးလိာ်ကွဲလီၢ်သီတတီၤ, အသီတတီၤလၢဝဲဒၣ် ဂိၤမီၢ်တကိးပုၢ်ဝဲၢ် ဝဲဒၣ်ခိၣ်နၢ်သ့ၣ်တဖၣ်ဒုးအိၣ်ထီၣ်ဝဲနီၤ, ပကဒိတၢ်ဂီၤ မုၢ်ဂီၤခီန့ၣ် ကနၤလီၤ, နကွၢ် ဖျါလၢမဲၢ်ငီဝါ ဖျါလၢအိၣ်ကွၢ်အတၢ်ပၢ စ့ၢ်ကီးနီၤ တီၤပျၢ်ဒ့န့ၣ် အိၣ်ဝဲဖဲလဲၣ်န့ၣ် ကဒုးန့ၢ်တီၤပျၢ်ဒ့အိၣ်ဖဲလဲၣ်, မၤလၢစဲးကဲး တီၤပျၢ်ဒ့တဖျါဘၣ်နၤနီၤ, အအိၣ်နီၤဒီးသ့ၣ်ပှၢ် မ့ၢ်လံန့ၣ် အိၣ်ဝဲလၢအံၤ အဝဲဒၣ်ဟီၣ်ခိၣ်လီၤလၢဝါဝါလိာ်ချၢခံတစဲးဖိ, ဒီးလၢန့ၣ်တပၤတစဲးဖိ လၢတၢ်န့ၣ်အဃိန့ၣ် အဝဲဒၣ် နကဒိတၢ်ဂီၤဂ့ၤန့ၣ် ကဘၣ်မ့ၢ်လၢနအိၣ်လၢတၢ်လူၢ်ခိၣ်တခါန့ၣ်, တၢ်တခါအံၤက့ၤ, တၢ်တခါအံၤက့ၤ, ဘၣ်နီတမံၤဘၣ်. ဟဲက့ၤဒိလိာ်ကွဲတၢ်ဂီၤလၢမုၢ်ဂီၤခီန့ၣ် အဝဲတၢ်ကသွံလဲၤလဲၤ, ဂ့ၤမူနီၢ် မုၢ်ကီၢ်ဒီးပကူၣ်ကွံာ်သ့ၣ်ကူၣ်ကွံာ်ဝၣ်နီၤ, မ့ၢ်ယၤက့ဘၣ်နီၤ သဝီသးပှၢ်ဒီး ပှၤလၢပှၤသဝီဖိသ့ၣ်တဖၣ်နီၤ, မၤပျီကွံာ်သ့ၣ်မၤပျီကွံာ်ဝၣ် တုၤလၢဘၣ်တပၤန့ၣ်, အဝဲပကွၢ်ဃီၤတၢ်န့ၣ် ဖျါလၢတၢ်လူၢ်ဖးဒိၣ်နီၤ, ဖျါတၢ်လူၢ်ဖးဒိၣ်ဒီး လၢန့ၣ်န့ၣ် ဆီဖါခိၣ်သံၣ်ကၠိလၢယတဲအဂ့ၢ်လၢညါန့ၣ်, ဆီဖါခိၣ်သံၣ်ကၠိယိာ်မၤနီၣ်ဝဲဒီးပံၤဝါ, အခီပညီဆဲးလီၤဝဲဒၣ်နီၣ်တယၢ်ဝါ, တမ့ၢ်ပံၤဝါယိယိဘၣ် နီၣ်တယၢ်ဝါဒီး တၢ်ဂ့ၤတၢ်ဝါကအိၣ်ဝဲဝဲသ့ၣ်, နီၢ်ကီၢ်န့ၣ် ယတဲဘျီဒံးမး မညီခါန့ၣ် ဟဲဟံးန့ၢ်က့ၤတၢ်လုၢ်ဒိၣ်ပှ့ၤဒိၣ်ဘၣ်မနုၤလဲၣ် အဝဲတဲဝဲဒၣ် ကဝါဒ့လီၤ, မညီလၢသ့ၣ်ညါဝဲ, အဘျီဟဲဟံးန့ၢ်က့ၤဝဲ, လၢဆီဖါခိၣ်သံၣ်ကၠိနကွၢ်ဖျါ, ဖျါယၤအိၣ်ခိး ယကဒုးန့ၢ်ဂီၤမီၢ်တကိးက့ၤ, လၢတၢ်တဖျၢၣ်န့ၣ် ဆံးကဲးဖိ လၢတၢ်နီၣ်တလိၣ်န့ၣ် ဒီပုၢ်ဝဲၢ်နီၤ တၢ်ကွဲးနီၣ်တလိၣ်န့ၣ် ဆီဖါခိၣ်သံၣ်ကၠိနီၤ, ခီလၢမုၢ်ဂီၤခီ ယကဟဲဒိက့ၤဒီပုၢ်ဝဲၢ်လၢ view အတၢ်ဂီၤသ့ၣ်တဖၣ်နီၤ, တၢ်ဂီၤမူအတၢ်ဂီၤတစဲးတမှဲၤ ယကပျၢ်လီၤလၢ Facebook ဒီပုၢ်ဝဲၢ်ကသ့ၣ်ညါတၢ် အဝဲမ့ၢ်တၢ်အိးထီၣ်တၢ်ဟးလိာ်ကွဲလီၤ view တၢ်ဒိတၢ်ဂီၤလီၢ်သီတတီၤလၢတီၤပျၢ်ဒ့အသဝီပူၤနီၤ နကွၢ်လၢန့ၣ် တ တိညိပူၤတမ့ၢ်တၢ်မၤဘၣ်နီၤ, လံၣ်အိၣ်ရၣ်ဒီပုၢ်ဝဲၢ်သ့ၣ်နီၤ, လံၣ်အိၣ်ကဆ့ဒီးအိၣ်ဒံးတၢ်လီၢ်တလီၢ်, ဘူးကွံာ်လံဒီး အဝဲဒၣ်တီၤဖျါဒ့သဝီလီၤ, လၢန့ၣ်န့ၣ်ပှၤဖုခ့ကျိာ်, လၢန့ၣ်ဃီန့ၣ် အကဲပှၤမၤဟီၣ်ခိၣ်တနံၣ်ဝံၤတနံၣ်နီၤ, နီၤ, ဒုးန့ၢ်ဂိၤမီၣ်တကိးဒီပုၢ်ဒီဝဲၢ် ဖိဒိၣ်ကၢ်လံၤသရၣ်သမါသ့ၣ်တဖၣ် တကိၢ်တခိၣ်န့ၣ်နီၤ, ကဆ့အီၣ်ကိးမုၢ်နံၤလီၤ, ယဟဲခးတလီၤဘၣ်န့ၣ်နီၤ, ယခးထံၣ်လၢဆံန့ၣ် တဒုခံဒုန့ၣ် ယခးတလီၤနီတဘျီဘၣ်. ဒီးပှၤလၢအခးကဆ့လီၤန့ၣ် ခးလၢချံကွၢ်မးလီၤတဲာ်ဒံး ယၤတဂၤအံၤမ့ၢ် အကလဲၤသ့ၣ်ညါဘၣ်, ခးကဆ့တလီၤဘၣ်. အဝဲန့ၣ်တကိၢ်တခိၣ်အံၤနီၤ, ဘူးကွံာ်လံလီၤ, ဒီးတီၤဖျါဒ့ဟံၣ်န့ၣ် ကိးကၠိလိာ်သးမး ဟူဒံး, အဝဲကဲက့ၤတခါလၢဒူသဝီအက့ၤလၢ အဝဲဒၣ်ပလီၢ်ပဒီ တၢ်မူၤတၢ်စွဲ ပလီၢ်ပဒီဒီး အဝဲ ပတဲယၤလဲၣ်တၢ်လၢအတဘၣ်တၢ်သိၣ်တၢ်သီတၢ်ဘျၢဘၣ်သ့ၣ်တဖၣ်, သနာ်က့ဒီးယသးခု ပှၤကဲခိၣ်ကဲနၢ်တဒူၣ်အံၤဒီး ကဲဝဲ လိၤဘၣ်လၢယဖိလဲၤလဲၤဒီး အဝဲသ့ၣ်တနံၤညါဃ့ယၤလၢယကဟဲတ့အီၣ်ဖီတၢ် တ့န့ၢ်ဝဲသ့ၣ်တၢ်အီၣ်ကဲ chip မး, ဒီးယမၤလၢပှဲၤမူဒါဝံၤ, အဃိန့ၣ် ယတဲဘၣ်ကျဲက့ၤတမူတကိး OK ယကဒုးကွၢ်က့ၤဒီပုၢ်ဝဲၢ်လၢတၢ်ချၢဃံခဲကီး တစဲးဖိနီၤ. ဟ့နီၤ ဝဲဒၣ်တၢ်အိးထီၣ် တီၤဖျါဒ့ အတၢ်ကွၢ်ကၠိအလီၢ်တခါနီၤ လၢပှၤလၢ အဲၣ်ဒိးဒိတၢ်ဂီၤ ပှၤလၢဒိတၢ်ဂီၤမုာ်တပၣ်န့ၣ်မး, ယဲဒၣ်ဒုးလိၣ်တဲဘၣ် ယဒိမုာ်ထီဘိ, တၢ်ဘၣ်ဒိနီၤ. OK ဝဲန့ၣ် ဖျါဝဲဒၣ်လၢအူကွဲၤတၢ်ပၢလၢ เชียงใหม่ အတၢ်ပၢခဲလၢာ်ခဲဆ့လီၤ. အဃိန့ၣ် စံးဘျုးဘၣ်ဒီပုၢ်ဒီဝဲၢ်ကိးဂၤဒဲးလၢဟ့ၣ်ဂံၢ်ဘါယၤ, ယဆၢမုၢ်လၢ်လၢတၢ်ထံတၢ်တီအယွၤလၢသံသ့အိၣ်ဖျါဂၤ ကဆိၣ်ဂ့ၤဒီပုၢ်ဝဲၢ်အဒိၣ်အအါ အလၢပှဲၤနီၤ. တၢ်ယမၤတသ့နီတမံၤဒီး အိၣ်န့ၣ်ယဆၢဂ့ၤဆၢဝါဒီပုၢ်ဒီဝဲၢ်လီၤ. တၢ်ဘျုးတၢ်ဖှိၣ်အမ့ၢ်ကျိၣ်မ့ၢ်စ့အဒီး ယမၤစၢၤဒီပုၢ်ဒီဝဲၢ်တန့ၢ်ဘၣ်. ဘၣ်ဆၣ်သနာ်က့ ယစံးဘျုးဒီပုၢ်ဒီဝဲၢ်လၢ အဝဲသ့ၣ် နသုကိးဂၤဒဲးနီၤ ဖိဒိၣ်ကၢ်လံၤသရၣ်သမါသ့ၣ်တဖၣ် ဟ့ၣ်ဂံၢ်ဘါယၤ အကတၢၢ်န့ၣ်နီၤ, ယကစံးယဲလၢပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.